မ်ဘၣ်ယွၤလၢတၢ်ထီကတၢၢ်တက့ၢ်. အဆိကတၢၢ်, ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်ခဲလၢာ်, လၢတနံၤညါအံၤ သုးဘူးသးဆူကစၢ်အခီၣ်ထံးမဲာ်ညါ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်ကိးဒံနီၢ်ဂၤဒဲး, လၢနံၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. သးခုဒိၣ်မး, စံးဘျုးကစၢ်ယွၤလီၤ, လၢကစၢ်ဆိၣ်ဂ့ၤပာ်မူ ပဝဲသ့ၣ်တဖၣ် တုၤလီၤလၢဆၢကတီၢ်နၣ်ရံၣ်ခဲအံၤ, ဒီးပကမူဒီးမၤသကိးဘၣ်အတၢ်ဖံးတၢ်မၤအဃိန့ၣ်လီၤ. ဒီးတလါညါအံၤ မ့ၢ်ဝဲဒၣ် ပပာ်အီၤဒ်အမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအလါအသိးန့ၣ်ဒီး, ဒီးတလါညါန့ၣ် ပအိၣ်ဒီးယွၤအကလုၢ်ကထါ တၢ်ကစီၣ် တၢ်ဟ့ၣ်ဂံၢ်ဟ့ၣ်ဘါ, ဒီးတၢ်လၢအသီၣ်ထီၣ်တမံၤလၢ်လၢ်, ဒီးတၢ်လၢပကထံၣ်ဖျါဘၣ်အီၤတခါလၢ်လၢ်စ့ၢ်ကီးန့ၣ်, ကမ့ၢ်တၢ်လၢအဘၣ်ထွဲဒီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိ, ဒီးတၢ်အဲၣ်တၢ်ကျဲၤလီၤဆီသ့ၣ်တဖၣ်ကအိၣ်ဝဲဒၣ်. အဃိဒီးပသးခုဒိၣ်မးလၢကစၢ်ဆိၣ်ဂ့ၤဒီး ဒုးချုးန့ၢ်ကဒီးပှၤ လၢခရံာ်ဖိဟံၣ်ဖိဃီဖိအလါ လၢအမ့ၢ်လါသးခု ဒ်သိးအံၤအဃိန့ၣ်လီၤ. ဒီးမုၢ်တဂီၤအံၤ တကတီၢ်နၣ်ရံၣ်ခဲအံၤန့ၣ် ယွၤအကလုၢ်ကထါတၢ်မ့ၢ်တၢ်တီ ဒ်မ့ၢ်ကပပုၢ်ဒ့မုၣ် သရၣ်မုၣ်နီၢ်ကစၢ်ဒၣ်ဝဲ ဖး ဒီးဒုးနၢ်ဟူ ပဝဲကိးဒံနီၢ်ဂၤဒဲးအသိးန့ၣ်ဒီး, တနံၤညါအံၤ တၢ်ဂ့ၢ်လၢပကမၤလိသကိး ဒီးပကဟံးန့ၢ်သးအတၢ်ဂံၢ်တၢ်ဘါ တမ့ၢ်တၢ်လၢအအါဘၣ်, ပကမၤလိဒၣ် တၢ်ဂ့ၢ်စှၤဘီ ဒီးတၢ်ဂ့ၢ်အခိၣ်တီလၢယပာ်လီၤယဲန့ၣ် မ့ၢ်ဝဲဒၣ် ဟံၣ်, ဟံၣ်တဖျၢၣ်လီၤ. ဟးအံဟးသံဟံၣ်န့ၣ်လီၤ. ပမ့ၢ်ကွၢ်လၢနီၢ်ခိအဟံၣ်န့ၣ် ဟံၣ်အိၣ်ဝဲဒၣ်အကလုာ်ကလုာ်မျိုးမျိုးန့ၣ်လီၤ. ဟံၣ်တနီၤနီၤဘၣ်တၢ်သူၣ်အီၤလၢဟီၣ်ကူၣ်လိၤ, ဒီးဘၣ်တၢ်မၤအီၤဒ်တၢးထီသ့ၣ်တဖၣ်, ဟံၣ်တနီၤနီၤဘၣ်တၢ်မၤအီၤလၢဝါ, ဟံၣ်တနီၤနီၤဘၣ်တၢ်သူၣ်ထီၣ်ဘှီထီၣ်အီၤလၢသ့, ဒီးဟံၣ်တနီၤနီၤဘၣ်တၢ်သူၣ်ထီၣ်ဘှီထီၣ်အီၤလၢကပံာ်သ့ၣ်တဖၣ်, အိၣ်ဝဲဒၣ်အကလုာ်ကလုာ်မျိုးမျိုးန့ၣ်လီၤ. ဟံၣ်တနီၤနီၤထီ, ဟံၣ်တနီၤနီၤန့ၣ်ဖုၣ်ဝဲဒၣ်, ဟံၣ်တနီၤနီၤအိၣ်သၢကထြၢလွံၢ်ကထြၢ, ဟံၣ်တနီၤနီၤအိၣ်ထဲဒၣ်တကထြၢန့ၣ်လီၤ. တဒ်သိးလိာ်အသးဘၣ်. ဘၣ်ဆၣ်တနံၤညါအံၤ ပကကွၢ်သကိး ဟံၣ်လၢသူၣ်ဂ့ၢ်သးကျိၤ, ဟံၣ်လၢသူၣ်ဂ့ၢ်သးကျိၤ, တနံၤညါအံၤ လၢပဟံၣ်ပူၤန့ၣ်, လၢပဟံၣ်ပူၤန့ၣ် မ့ၢ်တၢ်မနုၤအိၣ်လဲၣ်. ကစၢ်အကလုၢ်ကထါသိၣ်လိပှၤ, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. တနံၤညါအံၤ ဟံၣ်တဖျၢၣ်လၢကစၢ်ယွၤကမၤန့ၢ်ပှၤ, ဟံၣ်တဖျၢၣ်လၢကစၢ်ယွၤကသူၣ်ထီၣ်န့ၢ်ပှၤန့ၣ်, တနံၤညါအံၤ ထဲဒၣ်ကစၢ်ယွၤန့ၣ်တဝံၤဘၣ်, ပဝဲသ့ၣ်တဖၣ်စ့ၢ်ကီး, ဒ်အမ့ၢ်ဝဲဒၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီး, မ့ၢ်ပှၤလၢအရ့ဒိၣ်, မ့ၢ်ပှၤလၢအကါဒိၣ်, မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကဘၣ်မၤသကိးတၢ် ဒီးပကစၢ်ယွၤ လၢတၢ်ရဲၣ်တၢ်ကျဲၤတမံၤအံၤအဖီခိၣ်စ့ၢ်ကီးန့ၣ်လီၤ. အဃိဒီး တနံၤညါအံၤ ပကဆိကမိၣ်သကိး တၢ်ဂ့ၢ်ဖိသၢဘီ, ပကဆိကမိၣ်သကိးတၢ်ဂ့ၢ်ဖိသၢဘီန့ၣ်လီၤ. ဟံၣ်, တၢ်ဂ့ၢ်အခိၣ်တီလၢမ့ၢ်ဝဲဒၣ်ဟံၣ်, ဟံၣ်လၢကစၢ်ယွၤကသူၣ်ထီၣ်န့ၢ်ပှၤ, တနံၤညါအံၤ ပဝဲသ့ၣ်တဖၣ် လၢပတဂၤဘၣ်တဂၤအပူၤန့ၣ် တၢ်လၢပကဘၣ်မၤဂ့ၤထီၣ်ဒီး ပကဘၣ်မၤလီၤတံၢ်က့ၤအီၤန့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. တၢ်ဂ့ၢ်တၢတခါန့ၣ်မ့ၢ်ဝဲဒၣ် ကဘၣ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကဘၣ်အိၣ်ဒီး တဂၤဒီးတဂၤ တၢ်အဲၣ်တၢ်သးကညီၤလိာ်သး, ဟံၣ်ဖိဃီဖိဒူၣ်ဖိထၢဖိ တဂၤဒီးတဂၤ ဘၣ်အိၣ်ဒီးတၢ်အဲၣ်တၢ်သးကညီၤလိာ်သးန့ၣ်လီၤ. လံာ် 1 ယိၤဟၣ် အဆၢဒိၣ် 4 အဆၢဖိ 8 န့ၣ် ပသ့ၣ်ညါကိးဂၤဒဲးလီၤ. ယွၤမ့ၢ်တၢ်အဲၣ်တၢ်ကွံ, ပှၤလၢအတအဲၣ်တၢ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံန့ၣ်လီၤ. တနံၤညါအံၤ တၢ်အဲၣ် တၢ်သးကညီၤ မ့ၢ်တၢ်လၢအရ့ဒိၣ်န့ၣ်လီၤ. ယဖးဘၣ် ယကွၢ်ဘၣ် တၢ်ဂ့ၢ်ဖိတခါ, ပှၤတဂၤလဲၤဝဲဒၣ်လၢ ကျးတဖျၢၣ်, ဒီးလဲၤသံကွၢ်ဝဲဒၣ် အကိုရေ, တဲဝဲဒၣ် ချစ်ခြင်းမေတ္တာ ရှိသေးလား, တဲဝဲဒၣ် တၢ်အဲၣ်တၢ်ကွံအိၣ်ဒံးဧါ. အိၣ်ဒုးအိၣ်နီၤ, ကျးကစၢ်န့ၣ်တဲလီၤလၢအိၣ်ဒုးအိၣ်ကစီဒီ, ဘၣ်ဆၣ်အခဲအံၤန့ၣ် တၢ်အဲၣ်တၢ်ကွံန့ၣ် အစ့းတဟဲလၢၤဘၣ်. ဟဲဒၣ်အတူၢ်သ့ၣ်တဖၣ်န့ၣ်လီၤ. နသးလီဧါ. နမ့ၢ်သးလီဒၣ်လဲာ်န့ၣ် နဘၣ်ခီဒံး. ပှၤလၢအလိၣ်ဘၣ်တၢ်အဲၣ်တၢ်ကွံလၢအတူၢ်, ဒ်ပစံးတၢ်အသိး တၢ်အဲၣ်လၢအပှဲၤဒီးတၢ်လီတၢ်ဝ့ၤသ့ၣ်တဖၣ်န့ၣ် ပှၤလၢအသးလီသ့ၣ်တဖၣ်အိၣ်အါဂၤဒံး နဘၣ်ခီဒံး. အသံကွၢ်ဝဲဒၣ်, အစီ အဝဲဒၣ် ဟဲက့ၤကဒါက့ၤန့ၣ်လီၤ. ဒီးယအဲၣ်ဒိးတဲလၢ အခဲအံၤ ပအိၣ်မူန့ၣ် တၢ်လၢပလိၣ်ဘၣ်ကတၢၢ် ယနာ်လၢအမ့ၢ်ဝဲဒၣ် တၢ်အဲၣ်တၢ်သးကညီၤလီၤ. ခီဖျိလၢ တနံၤညါအံၤ ပထံပကီၢ် ကၤဒီးတၢ်အဲၣ်တၢ်ကွံ, ကၤဒီးတၢ်ဃူတၢ်ဖိး, ကၤဒီးတၢ်သူၣ်ကညီၤသးကညီၤအဃိန့ၣ် ထံၣ်ဘၣ်လၢ တၢ်ဟးဂူာ်ဟးဂီၤသ့ၣ်တဖၣ် ပိာ်ထွဲထီၣ်အခံအါမးန့ၣ်လီၤ. တနံၤညါအံၤ ပဝဲဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ် ပကဘၣ်မၤဂ့ၤထီၣ်က့ၤ ပတၢ်အဲၣ်တၢ်သးကညီၤ လၢပဝဲတဂၤဘၣ်တဂၤအဖီခိၣ် ဘၣ်က့ၤအိၣ်ဃူအိၣ်ဖိးလိာ်က့ၤပသး, ဒ်မ့ၢ်ကပှၤလၢအလဲၤပှ့ၤတၢ်တဂၤ သံကွၢ်ဝဲဒၣ် တၢ်အဲၣ်အိၣ်ဒံးဧါ. အိၣ်ဒုးအိၣ်ကစီဒီ ဘၣ်ဆၣ်အိၣ်ဒၣ်အတူၢ်သ့ၣ်တဖၣ်န့ၣ်လီၤန့ၣ် တနံၤညါအံၤပဝဲသ့ၣ်တဖၣ် မ်ပကပာ်သူၣ်ပာ်သး ဒ်ပမ့ၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အသိးစ့ၢ်ကီးန့ၣ်တက့ၢ်. ယွၤအဲၣ်ဒိးသူၣ်ထီၣ်န့ၢ်ပဟံၣ်အဂ့ၤကတၢၢ်လီၤ. ကစၢ်ယွၤအဲၣ်ဒိးအိၣ်လၢပဟံၣ်ပူၤလီၤ. ဘၣ်ဆၣ်တနံၤညါအံၤ တၢ်အဲၣ်တၢ်သးကညီၤသ့ၣ်တဖၣ် မ့ၢ်တအိၣ်လၢပဒူၣ်ဖိထၢဖိအပူၤန့ၣ် ပကစၢ်စ့ၢ်ကီး ဟဲအိၣ်ဝဲဒၣ် တမ့ၢ်ကသ့ကန့ၢ်ဘၣ်န့ၣ်လီၤ. အဃိဒီးတၢ်တၢတခါလၢပကဘၣ်မၤလီၤတံၢ်က့ၤန့ၣ် မ့ၢ်ဒၣ် တၢ်အဲၣ်တၢ်သးကညီၤ လၢပဟံၣ်ဖိဃီဖိဒူၣ်ဖိထၢဖိ တဂၤဘၣ်တဂၤအဖီခိၣ်န့ၣ်လီၤ. တၢ်ဂ့ၢ်ခံဘီတဘီန့ၣ် တၢ်ဂ့ၢ်ခံဘီတဘီန့ၣ် တၢ်လၢအဟးထီၣ်လၢပဟံၣ်ပူၤဃီပူၤသ့ၣ်တဖၣ်န့ၣ် မ်ကမ့ၢ်တၢ်လၢအဂ့ၤကတၢၢ်တက့ၢ်. တၢ်လၢအဟးထီၣ်လၢပဟံၣ်ပူၤဃီပူၤ တမံၤလၢ်လၢ်န့ၣ် မ်ကမ့ၢ်တၢ်လၢအဂ့ၤကတၢၢ်န့ၣ်တက့ၢ်. အဒိန့ၣ် တၢ်စံးတၢ်ကတိၤ လၢတနံၤဘၣ်တနံၤပစံးကတိၤ ဟးထီၣ်လၢပထးခိၣ်, ဟးထီၣ်လၢပဒူၣ်ဖိထၢဖိအကျါ, ဟးထီၣ်လၢပဟံၣ်ပူၤဃီပူၤန့ၣ် မ်ကမ့ၢ်တၢ်လၢအကဲထီၣ်တၢ်ကွၢ်လိ, ဒီးမ်ကမ့ၢ်တၢ်လၢအကဲထီၣ်တၢ်အဒိအတဲာ်အဂ့ၤ လၢပှၤလၢအနၢ်ဟူ ဒီးပှၤလၢအဘၣ်ထွဲဒီးပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. တၢ်အဒိဖိအိၣ်ဝဲဒၣ်တခါ ယဖးဘၣ်လၢလံာ်တဘ့ၣ်န့ၣ် ယဖးဘၣ်သ့ၣ်သ့ၣ်ကမ့ၢ်လၢယနီၢ်ဆံးဆံး ယအိၣ် 6 တီၤ 7 တီၤအဆၢကတီၢ်, ဒီးတၢ်ကွဲးဖိအခိၣ်တီန့ၣ်တဲဝဲဒၣ် ကြောင်မီးကျွတ်သွားပြီ, ကြောင်မီးကျွတ်သွားပြီ, သးမံညီအမဲာ်ထူၣ်ဖျဲးလံ. ဒီးတၢ်ဂ့ၢ်ဖိတခါန့ၣ်တဲဝဲဒၣ် ပၢ်, ဟံၣ်ဖိဃီဖိဒူၣ်ဖိထၢဖိတဒူၣ်အပူၤန့ၣ် အိၣ်ဒီးပၢ်, အိၣ်ဒီးမိၢ်, ဒီးအဖိအိၣ်ဝဲဒၣ်ခံဂၤန့ၣ်လီၤ. ပၢ်, အဝဲအမံၤမ့ၢ်ဝဲဒၣ်လၢ ကြောင်မီး, သးမံညီအမဲာ်, ပမ့ၢ်တဲလၢကညီကျိာ်န့ၣ် သးမံညီအမဲာ်. ပၢ်တဂၤအံၤန့ၣ် အဲၣ်ဖိအဲၣ်မါကစီဒီလီၤ. ဘၣ်ဆၣ်သနာ်က့ဒီး တခီပၤ အဝဲအိၣ်ဒီးတၢ်ဂံၢ်စၢ်ဘါစၢ်တခါလၢအမ့ၢ်ဝဲဒၣ် အဲၣ်တၢ်အီၣ်တၢ်အီစ့ၢ်ကီးန့ၣ်လီၤ. အဲၣ်ဝဲဒၣ် အဟံၣ်ဖိဃီဖိဒူၣ်ဖိထၢဖိကစီဒီ, ဘၣ်ဆၣ်တခီပၤန့ၣ် အဲၣ်စ့ၢ်ကီးဝဲဒၣ် တၢ်အီၣ်တၢ်အီန့ၣ်လီၤ. ဒီးတနံၤဘၣ်တနံၤ တသီဘၣ်တသီ လၢတၢ်လဲၤခီဖျိဒ်သိးအံၤအပူၤန့ၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးအိၣ်ဒီးတၢ်မဲာ်ဆှး, အိၣ်စ့ၢ်ကီးဒီးတၢ်သးဘၣ်တံာ်တာ် လၢပၢ်တဂၤအံၤအတၢ်အိၣ်မူ လၢအတဖျါဃံဖျါလၤ အတလီၤယူးယီၣ်ပာ်ကဲ လၢခိၣ်ဃၢၤသ့ၣ်တဖၣ်အဃိန့ၣ်လီၤ. ဒီးဖဲန့ၣ်န့ၣ် မိၢ်တဂၤအံၤလၢတၢ်သးတမုာ်အပူၤန့ၣ် အဝဲဒၣ်ချံးလီၤအခီၣ်ဒ့ဒီးဘါထုကဖၣ်လၢကစၢ်ယွၤအအိၣ် ဘါထုကဖၣ်ကိးနံၤဒဲး, ဒ်သိးဒီးဝၤတဂၤအံၤ ကပာ်တ့ၢ်ကွံာ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. အဝဲဒၣ်ကဘၣ်ဘါဝဲဒၣ်တဘျုးနံၤညါ, ဒီးလၢပမ့ၢ်ဘၣ်တဲလၢအဖုၣ်န့ၣ် ကစၢ်ယွၤဟ့ၣ်အီၤတၢ်ကူၣ်သ့တခါ, ဖဲလၢအဝၤလဲၤလၢတၢ်ဖံးတၢ်မၤအဆၢကတီၢ်န့ၣ် အဝဲဒၣ်ထံၣ်ဝဲဒၣ်အဝၤ ပာ်တ့ၢ်ဝဲဒၣ်အသံးတပလီၢ်, ဒီးဖဲန့ၣ်န့ၣ် လၢတၢ်တဆိကမိၣ်ပာ်သူၣ်ပာ်သးအပူၤ ဒီးမ့ၢ်ဒၣ်တၢ်ကူၣ်သ့လၢကစၢ်ဟ့ၣ်န့ၢ်သါအီၤလီၤ. ဖဲန့ၣ်န့ၣ် အဝဲတဲဝဲဒၣ်အဖိသ့ၣ်တဖၣ်, တနံၤညါအံၤဒုး ပကဘၣ်ဂဲၤဒိဝဲဒၣ်, ပကဘၣ်ဂဲၤဒိပၠးသုပၢ်, ဒီးအဝဲတဲဝဲဒၣ်ဒ်န့ၣ်ဒီး လူလီၤဝဲဒၣ်သံးလၢအနီၢ်ကစၢ်အလိၤ ဃုာ်ဒီးလၢအဖိမုၣ်ဖိခွါအလိၤ, ဒီးအဝဲလံၣ်ဟးဝဲဒၣ်အနံၤ, ဒီးမၤဝဲဒၣ်ဒ်သိးဒီးပှၤလၢအမဲာ်မုာ်သံး ပှၤလၢအအီမူၤသံးဒီးအမဲာ်မုာ်, ဒီးနီၢ်နီၢ်တခီန့ၣ် တအီဝဲဘၣ် အိၣ်ဒၣ်လူလီၤအသးလၢအနီၢ်ကစၢ် ဒ်သိးဒီးကနၢလၢသံးအဂီၢ်လီၤ. ဖဲန့ၣ်န့ၣ် အဝၤစ့ၢ်ကီးဟဲက့ၤဝဲဒၣ်, ဟဲက့ၤဝဲဒၣ်ဒီးထံၣ်ဝဲဒၣ် ဖိ ဒီးအမါန့ၣ် အဝဲသ့ၣ်န့ၣ်လၢတၢ်အိၣ်လၢ ပကတဲလဲၣ် တၢ်နၢလၢသံးဒီး ထံၣ်ဝဲဒၣ်ဒ်အမ့ၢ်ဝဲဒၣ် ပှၤလၢအမူၤသံးသ့ၣ်တဖၣ်, မၤဝဲဒၣ်တသီ, တသီဒီးခံသီ, ခံသီဒီးသၢသီတသီန့ၣ် ဝၤတဂၤလၢအမ့ၢ်ဝဲဒၣ်သးမံညီအမဲာ်န့ၣ် တဲဝဲဒၣ် တဘၣ်မၤလၢၤတဂ့ၤ, တဘၣ်အိလၢၤသံးလၢၤတဂ့ၤ, သံးန့ၣ်တဂ့ၤဘၣ်. အဃိသတးန့ၣ် ဆူခံဆူညါန့ၣ် တဘၣ်အိလၢၤဒ်အံၤတဂ့ၤ. ဖဲန့ၣ်န့ၣ် စးထီၣ်ဖဲန့ၣ်န့ၣ် သးမံညီအမဲာ်စ့ၢ်ကီးန့ၣ် တဲဝဲဒၣ်အမါလၢ တနံၤညါအံၤ စးထီၣ်တနံၤညါအံၤန့ၣ် ယကပာ်ကတီၢ်ဝဲဒၣ် သံးလၢယအဲၣ်အီၤဒိၣ်မးတခါအံၤ, ဒီးယကအိၣ်မူက့ၤအဂ့ၤကတၢၢ်လီၤန့ၣ် ဖဲန့ၣ်န့ၣ် တၢ်ကွဲးဖိတခါန့ၣ် ကတၢၢ်ဝဲဒၣ်ဖဲန့ၣ်လီၤ. အဃိဒီး တဲဝဲဒၣ်လၢ ကြောင်မီးကျွတ်သွားပြီ, သးမံညီအမဲာ်န့ၣ် ထူၣ်ဖျဲးကွံာ်လံ. အဃိဒီး တနံၤညါအံၤ ပဝဲသ့ၣ်တဖၣ် လၢပဟံၣ်ပူၤဃီပူၤန့ၣ် တနံၤညါအံၤတၢ်လၢအဟးထီၣ်သ့ၣ်တဖၣ် ပကဘၣ် produce ပကဘၣ်ထုးထီၣ်တၢ် ကိးနံၤဒဲးလၢပဟံၣ်ပူၤဃီပူၤန့ၣ်လီၤ. အဃိဒီး တၢ်လၢပထုးထီၣ်တၢ် ပယီၤတဲဝဲဒၣ်လၢ ထုတ်ကုန် သ့ၣ်တဖၣ်, ထုတ်ကုန် သ့ၣ်တဖၣ်လၢဟးထီၣ်လၢပဟံၣ်ပူၤဃီပူၤန့ၣ် မ်ကမ့ၢ်ဒၣ်ဝဲတၢ်အဂ့ၤကတၢၢ်လၢပခိၣ်ပဃၢၤ ဒီးပှၤလၢအဘၣ်ထွဲဒီးပဝဲသ့ၣ်တဖၣ်အဂီၢ်န့ၣ်တက့ၢ်. ဒီးတၢ်ဂ့ၢ်သၢဘီတဘီ ဒီးအကတၢၢ်တဘီလီၤ. တၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. တနံၤညါအံၤ တၢ်လၢပကဘၣ်ပာ်သူၣ်ပာ်သးက့ၤ လၢပဟံၣ်ပူၤဃီပူၤန့ၣ် တၢ်လၢခံကတၢၢ်ဒီးတၢ်အရ့ဒိၣ်ကတၢၢ် လၢအမ့ၢ်ဝဲဒၣ် တၢ်ပာ်ဒိၣ်ယွၤလၢတၢ်အိၣ်မူပူၤန့ၣ်လီၤ. တၢ်ပာ်ဒိၣ်ယွၤလၢတၢ်အိၣ်မူပူၤန့ၣ်လီၤ. အါတက့ၢ်ပဘၣ်ထွဲဒီးသူၣ်ဘီၣ်သးစၢ်န့ၣ်ဒီး ဖဲလၢပမၤလိသကိးကစၢ်အကလုၢ်ကထါအခါန့ၣ် ပတဲအဝဲသ့ၣ် သုတၢ်အိၣ်မူန့ၣ် သုမ့ၢ်စးထီၣ်တၢ်တခါဂ့ၤတခါဂ့ၤန့ၣ် စးထီၣ်ဒီးကစၢ်ယွၤ, သုမ့ၢ်လဲၤတၢ်တကါဂ့ၤတကါဂ့ၤန့ၣ် လဲၤတၢ်ဒီးကစၢ်ယွၤ, သုမ့ၢ်အိၣ်ဆိးတပူၤလၢ်လၢ်တပူၤလၢ်လၢ်န့ၣ် အိၣ်ဆိးဒီးကစၢ်ယွၤ, သုတၢ်အိၣ်မူန့ၣ် ကလီၤဆီန့ၢ် ပှၤသးစၢ်အဂၤသ့ၣ်တဖၣ်လီၤန့ၣ် ပဒုးသ့ၣ်နီၣ်ပသးထီဘိတဘိယူၢ်ဃီန့ၣ်လီၤ. ဒီးအါတက့ၢ် ပဝဲဒၣ်ပှၤကူပှၤကညီသ့ၣ်တဖၣ် မ့မ့ၢ်လၢကစၢ်ယွၤ ဒီးမ့မ့ၢ်လၢပှၤကညီန့ၣ် အါဒၣ်တက့ၢ်န့ၣ် ပပာ်ပျံၤတၢ် ပပျံၤ ပှၤကူပှၤကညီအါန့ၢ်ပပျံၤကစၢ်ယွၤ. အဒိန့ၣ် ပှၤသးစၢ်သ့ၣ်တဖၣ် ယသံကွၢ်အီၤ တနံၤညါအံၤ သုဖးကစၢ်အကလုၢ်ကထါဝံၤလံဧါ. ဝံၤတနီၤနီၤဝံၤ တဝံၤတနီၤနီၤ ဘၣ်ဆၣ် သုမၤ homework လၢကၠိသရၣ်သရၣ်မုၣ်သ့ၣ်တဖၣ် ဟ့ၣ်လီၤသုန့ၣ် သုမၤကိးနံၤဒဲးဧါ. မၤဝဲဒၣ်ကိးနံၤဒဲးလီၤ. အဃိဒီးတနံၤညါအံၤတၢ်ပျံၤကစၢ်ယွၤ တၢ်ပာ်ဒိၣ်ထူပာ်ဒိၣ်ကစၢ်ယွၤန့ၣ် လိၣ်ဝဲဒၣ်အါမးလၢပဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အကျါန့ၣ်လီၤ. ပှၤလၢအပျံၤကစၢ်ယွၤ ဒီးပှၤလၢအပာ်ဒိၣ်ကစၢ်ယွၤလၢအတၢ်အိၣ်မူအပူၤ, ဒီးဘၣ်ဆိၣ်ဂ့ၤဆိၣ်ဝါခံစးန့ၣ် ပသ့ၣ်ညါခဲလၢာ်လီၤ. လၢအမ့ၢ်ဝဲဒၣ် စီၤယိၤဘး ဒီးအဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. တၢ်လၢစီၤယိၤဘး အဝဲဒၣ်မၤဝဲဒၣ် အတၢ်အိၣ်မူ ခီဖျိလၢအဝဲဒၣ်အိၣ်မူဝဲဒၣ်အဂ့ၤကတၢၢ်, ဒီးမၤဝဲဒၣ်အဂ့ၤကတၢၢ်, ဒီးအတၢ်အိၣ်မူ တၢ်ခူသူၣ်သ့ၣ်တဖၣ် ပမ့ၢ်က့ၤကွၢ်က့ၤဒီး တမ့ၢ်တၢ်လၢအလီၤတိၢ်လီၤဆီကီးဘၣ်. ဘၣ်ဆၣ်သနာ်က့ ဘၣ်မနုၤအဃိမ့ၢ်ပှၤတဂၤလၢ ဘၣ်ဆိၣ်ဂ့ၤဆိၣ်ဝါဒီးဘၣ်ညါကစၢ်အသးညါလဲၣ်န့ၣ်, တနံၤညါအံၤ စီၤယိၤဘး အဝဲဒၣ်အိၣ်မူ အတၢ်ဂ့ၢ်ခူသူၣ်အိၣ်ဝဲဒၣ်လွံၢ်ဘီ. ပမ့ၢ်ကွၢ်လၢလံာ်ယိၤဘးအဆၢဒိၣ် 1 အဆၢဖိ 1 ဖဲန့ၣ်န့ၣ် တဲဝဲဒၣ်, အဝဲန့ၣ်မ့ၢ်ပှၤအလၢပှဲၤ, အဝဲန့ၣ်မ့ၢ်ပှၤအလၢပှဲၤ, အဝဲဒၣ် ခီဖျိလၢမ့ၢ်ပှၤအလၢပှဲၤအဃိဒီး တီခိၣ်ရိၣ်မဲ အဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ် ဒ်သိးသိးဒီးအီၤလီၤ. ဒ်သိးသိးဒီးအီၤလီၤ. ခံမံၤတမံၤန့ၣ် တဲဝဲဒၣ် ပှၤအတီအလိၤ, စီၤယိၤဘးန့ၣ် မ့ၢ်ပှၤအတီအလိၤ တီဝဲလိၤဝဲ လၢယွၤဒီးပှၤကညီအမဲာ်ညါ, အဒူၣ်ဖိထၢဖိသ့ၣ်တဖၣ်စ့ၢ်ကီး မ့ၢ်တၢ်ဒ်သိးသိးဒီး စီၤယိၤဘး, မ့ၢ်တၢ်ဒ်သိးသိးဒီးစီၤယိၤဘးန့ၣ်လီၤ. ဘၣ်ဆၣ် လၢတၢ်ကွၢ်ဆၢၣ်မဲာ်အပူၤန့ၣ်ဒီး အမါ တဲဝဲဒၣ်လၢဆိၣ်ယွၤနကစၢ်ဒီးသံ, ဘၣ်ဆၣ် အဝဲဒၣ်တမၤဝဲဘၣ်. သၢခါတခါလၢစီၤယိၤဘး ပထံၣ်ဘၣ်အတၢ်ဂ့ၢ်ခူသူၣ်န့ၣ်မ့ၢ်ဒၣ် ပှၤလၢအပျံၤယွၤလီၤ. ပှၤလၢအပျံၤယွၤလီၤ. ခီဖျိလၢအဝဲဒၣ်ပျံၤကစၢ်ယွၤအဃိန့ၣ်ဒီး အဝဲဒၣ် ပနၢ်ပၢၢ်လၢမၤန့ၢ်ဘၣ်ဝဲဒၣ် တၢ်ကူၣ်သ့တၢ်သ့ၣ်ညါ လၢဟဲခီဖျိလၢကစၢ်ယွၤန့ၣ်လီၤ. တၢ်လၢတၢ်ပျံၤယွၤန့ၣ်မ့ၢ်တၢ်သ့ၣ်ညါအခီၣ်ထံး, တၢ်ပျံၤယွၤန့ၣ်မ့ၢ်တၢ်ကူၣ်သ့အခီၣ်ထံး, တၢ်ပျံၤယွၤန့ၣ်မ့ၢ်တၢ်ကူၣ်ဘၣ်ကူၣ်သ့ အခီၣ်ထံးခီၣ်ဘိသ့ၣ်တဖၣ်န့ၣ်လီၤ. အဃိဒီး တနံၤညါအံၤ ပှၤလၢအပျံၤကစၢ်ယွၤနီၢ်နီၢ်သ့ၣ်တဖၣ်န့ၣ် ကမၤန့ၢ်တၢ်ကူၣ်သ့တၢ်သ့ၣ်ညါ လၢခီဖျိလၢကစၢ်ယွၤ, ဒီးလွံၢ်ဘီတဘီန့ၣ် တၢ်ဂ့ၢ်ခူသူၣ်လၢပဖးဘၣ်န့ၣ်မ့ၢ်ဝဲဒၣ် တၢ်လၢစီၤယိၤဘးန့ၣ် အဝဲဒၣ် ဟးဆှဲးဝဲဒၣ်တၢ်အၢလီၤ. ဟးဆှဲးဝဲဒၣ်တၢ်အၢန့ၣ်လီၤ. တၢ်လၢတဘၣ်ကစၢ်ယွၤအသးသ့ၣ်တဖၣ် အဝဲဒၣ်ဟးဆှဲးဝဲဒၣ်န့ၣ်, ဟးဆှဲးဝဲဒၣ်န့ၣ်, အဃိသတးန့ၣ်ဒီးပထံၣ်ဘၣ်လၢစီၤယိၤဘး အဝဲဒၣ်ဒိးန့ၢ်ဝဲဒၣ်တၢ်ဆိၣ်ဂ့ၤခံစး လၢကစၢ်ကတဲာ်ကတီၤန့ၣ်လီၤ. ဒီးအဝဲဒၣ်အၢၣ်လီၤဝဲဒၣ် အတၢ်ကတိၤ လၢကစၢ်ယွၤမၤတၢ်လီၤလိၤလီၤလးအဖီခိၣ်န့ၣ် တဲဝဲဒၣ် လၢ 5, ယိၤဘးအဆၢဒိၣ် 5 အဆၢဖိ 9 န့ၣ် တဲဝဲဒၣ် ယွၤလၢအမၤတၢ်အဒိၣ်အထီ လၢပှၤဃုသ့ၣ်ညါတသ့ဘၣ်, တၢ်လီၤလိၤလီၤလးတုၤပဂံၢ်အီၤတဘၣ်ဘၣ်. ယွၤလၢအမၤတၢ်အဒိၣ်အထီ, တၢ်လီၤလိၤလီၤလးတုၤပဂံၢ်အီၤတဘၣ်ဘၣ်န့ၣ် မ့ၢ်ယွၤလၢစီၤယိၤဘးစူၢ်အီၤနာ်အီၤ, စီၤယိၤဘးဘါအီၤန့ၣ်လီၤ. တနံၤညါအံၤ ပဝဲ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီး အလီၢ်အိၣ်ဆၢခဲလၢပဘၣ်ပာ်ဒိၣ်ထူပာ်ဒိၣ်ယွၤ လၢပတၢ်အိၣ်မူအပူၤန့ၣ်လီၤ. တၢ်အဂုၤအဂၤ လၢပပာ်ဒိၣ်အီၤထဲန့ၣ် တနံၤညါအံၤ မ်ပကမ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢပာ်ဒိၣ်ထူပာ်ဒိၣ်ယွၤ လၢတနံၤဘၣ်တနံၤအတၢ်အိၣ်မူ, ဒီးပကွၢ်က့ၤစီၤယိၤဘး အဝဲဒၣ်အတၢ်အိၣ်မူန့ၣ် တၢ်ကီတၢ်ခဲအိၣ်ဘၣ်ဆၣ်သနာ်က့ဒီး အဝဲန့ၣ်လဲၤဒၣ်လၢတၢ်မဲာ်ညါလီၤ. အဝဲဒၣ် move forward လီၤ. လဲၤဒၣ် သူၣ်ဝဲဒၣ်တၢ်မဲာ်ညါတဆီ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  တုၤလၢ တၢ်လၢတၢ်ပှဲၤတစုန့ၣ်လီၤ. အဃိဒီးတနံၤညါအံၤ ခီဖျိလၢပပာ်ဒိၣ်ထူပာ်ဒိၣ်ယွၤအဃိန့ၣ် ပကဘၣ်မုာ်ပဘၣ်ခုၣ်ထီဘိန့ၣ် ပတတဲဘၣ်. ပဘၣ်တိဖျိဒၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ် ထီဘိတဘိယူၢ်ဃီန့ၣ်လီၤ. ဘၣ်ဆၣ် ပကဘၣ်တိလီၤ. ပကဘၣ်ပာ်ဒိၣ်ကစၢ်ယွၤ, ပကဘၣ်တိဖျိတၢ်ကီတၢ်ခဲ, ပကဘၣ်ပာ်ဒိၣ်ကစၢ်ယွၤ, ပကဘၣ်တိဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် တနံၤညါအံၤ ယွၤလၢပပာ်ဒိၣ်အီၤအံၤန့ၣ် တမ့ၢ်ယွၤလၢကလဲၤသဒၣ်ပှၤဘၣ်. မ့ၢ်ဝဲဒၣ်ယွၤလၢကအိၣ်ဒီးပှၤထီဘိတဘိယူၢ်ဃီ လၢပတၢ်အိၣ်မူအပူၤန့ၣ်လီၤ. တနံၤညါအံၤ ပမ့ၢ်တပာ်ဒိၣ်ကစၢ်ယွၤအဃိန့ၣ် ကစၢ်ယွၤစ့ၢ်ကီး ဟဲအိၣ်ဟဲဆိးလၢပဟံၣ်ပူၤ တသ့တန့ၢ်ဘၣ်. အဃိဒီး တနံၤညါအံၤ တၢ်ဂ့ၢ်အခိၣ်တီဒ်န့ၣ်မ့ၢ်ဝဲဒၣ်ဟံၣ်ထဲတဖျၢၣ်လီၤ. တၢ်ဂ့ၢ်ဖိအိၣ်ဝဲဒၣ်သၢဘီ, တၢတဘီန့ၣ် မ်ပဟံၣ်ဖိဃီဖိဒူၣ်ဖိထၢဖိ ပကအိၣ်ဒီးတၢ်အဲၣ် တၢ်သးကညီၤ လၢတဂၤဘၣ်တဂၤအဖီခိၣ်, ခံမံၤတမံၤန့ၣ် တၢ်လၢအဟးထီၣ် လၢပဟံၣ်ပူၤဃီပူၤ မ်ကမ့ၢ်တၢ်လၢအဂ့ၤကတၢၢ်သၢဘီတဘီ. တနံၤညါအံၤ ပဟံၣ်ဖိဃီဖိ ဒူၣ်ဖိထၢဖိခဲလၢာ် မ်ပကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ထူပာ်ဒိၣ်ယွၤ လၢပတၢ်အိၣ်မူအပူၤန့ၣ်တက့ၢ်. ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ထူးထူးတီၤတီၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.